အိၣ်ဖုလၢဖုလၢဝဲန့ၣ် ထံၣ်လံ ထံၣ်လံ, ပှၤဒုး ဃ့န့ၢ်ဝဲဖးဆါညါ, ခွါဒိၣ် တၢ်အိၣ်မူဝဲန့ၣ်ဒီး နမၤဃီၤသးတဘီဒီး ကျိတပာ်ဘၣ်ဒီး ကျိမ့ၢ်ပာ်ဒုးဒီး တၢ်ဟဲဝံကတၢၢ်ဃီလီၤ. ပယွဲနၤက့ၤလီၤနီၤ, ဘၣ်တၢ်ဝံထံဆံးဘီလီၤန့ၣ်, လံာ်ဘီနၤ လံာ်ဘီဒီးဝဲၢ်သ့ၣ် ဖးန့ၢ်နၤ, တၢ်လီၢ်တီၤအံၤ တၢ်တဒုမုၢ်ကုန့ၣ်လီၤ ကါ, တၢ်န့ၣ် တၢ်ဖဲပှၤခးဝဲဒၣ်တၢ်လီၢ်ဝဲ, ဖဲအံၤဒုးနဟဲခးဒုး နပလီၢ်သးဘၣ်ဒုး နဝံတဝံထံကဲးဒုး ဘၣ်တဝံလီၤဝဲဒုး မ့မ့ၢ်လၢနခီဒ့နခးန့ၣ်ဧါ, န့ၢ်နီတီၤဘၣ်, ဘၣ်ခးသုဒ့ဖျီန့ၣ်, ဘၣ်ခးခူသူၣ်, လၢခးခးသ့ဘၣ်ခးလၢဘီကၢ်သ့, လၢယဟဲတုၤတသီ, ယဟးလိာ်ကွဲတသီန့ၣ် မ့ၢ်လဲၤခးကွဲဒီးကျိကလံၤ, ဒီး ကီၤလၤဝါခးဒၣ်ယဲန့ၣ်ခိၣ်သၢ, ပှၤကညီဖိဘၣ်ဒိဒီး, တၢ်ဖးခု, ဒီးဖါဒ့အဲၣ်မးယဲန့ၣ်, အိၣ်ထီၣ်သ့ဘၣ်.